ခိၣ်တဘ့ၣ်, မ့ၢ်ချုးဒီးထံၣ်လၢ ဂီၤခီတကလဲၤဂီၤတၢ်လဲၤတဘူၣ်, မ့ၢ်ကိၢ်ဒီးကိၢ်ကလၢာ် မုၢ်ဆါခါဒီးကိၢ်အိၣ်ကးတသ့, မုၢ်ဟါဒီးကဟါဒီးဟးတသ့ ချံးကးဒီးပံ ထံလုၢ်တဘူၣ် နၢလူၢ်တဘူၣ်လၢပှၤ, ဒ်အံၤ ကမၤယဲလဲၣ်နီၤ, ပှၤကညီဘၣ်ဒီးတၢ်သ့တၢ်ဘၣ်တအိၣ်ယံၤဘၣ်, တၢ်မ့ၢ်ကိၢ်တဲကိၢ်တၢ်ချံတဲလၢချံ မူခိၣ်ဘ့ၣ်မ့ၢ်သ့ၣ်ညါဒံးဘၣ်ဒီးကကဒုးတၢ်ဖးတၢ်, ပှၤကညီသူခိၣ်ဖိဒ်အံၤ တကျိးတဒိၣ်ဝဲကစ့ဝဲ, တၢ်တဲတဲဝဲတကျိးမး, အိၣ်ဒၣ်အံၤပှၤ, ယဲဒၣ်လၢတၢ်ချံတၢ်ဂၢၢ်လိၣ်ဘၣ်ယၤဘျဲ သုးခိၣ်, မုၢ်ဂီၤ နလိလီၤသးလၢကိၣ်လီၤန့ၣ် လိလီၤသးဝံၤ, ဟဲက့ၤအိၣ်ဖဲအံၤ, ဟဲက့ၤအိၣ်ဒီးဖဲ မိၢ်ဒၣ်ဒ်သိး ဆီဘၣ်တၢ်ဆါ ဆီဆိက့ဒီးထံၣ်ဒီး, သံသံတသံသံက့မ့ၢ်က့ဘၣ်, ပှၤဂၤဖိပှၤဂၤဝၤဒီး ပှၤအီၣ်မ့ၤအီထံဝံၤ မုၢ်ကဆ့ၣ်ဆ့ၣ်ပှၤလဲၤဒၣ်, မုၢ်ဟါပှၤဟဲက့ၤ ပှၤလဲၤချုးတထံၣ် ပှၤလဲၤခံထံၣ်ပှၤလဲၤ, နဲဒီးတနံၤနံၤဖဲအံၤ ခံနံၤနံၤဖဲအံၤ, တၢ်မၤပှၤတမၤယၤန့ၣ်ဘၣ်နဟါ တၢ်ကၢၣ်န့ၣ်ကၢၣ်ဖဲအဘၣ်, နဘၣ်အီၣ်မ့ၤဘၣ်ထံနသ့ၣ်ညါ သ့လၢနအီၣ်တမံၤလဲၤမၤလၢတမုာ်, ကၢၣ်သံကၢၣ်လီၤဒွံးဖဲန့ၣ်လီၤ, ကၢၣ်နအုၣ်, လဲၤက့ၤနီတပူၤလၢၤဘၣ်. ဒီးတၢ်ဂၢၢ်တၢ်ကျၢၤနတထံၣ်အီၤ, ဂီၤခီဒီးချံပံဟးဒီးချံပံ, ဂီၤခီနဘၣ်လိလီၤသးဝဲ နတလိလီၤသးကလီၤ, တၢ်ချံန့ၣ်နလဲၤက့ၤတၢ်မုာ်ယၤ, နမ့ၢ်ခုနမ့ၢ်ဖှံဝဲန့ၣ် ဂီၤခီဘၣ်လီၤနတလဲၤန့ၣ်, နတဲသ့နီၤ ယၤန့ၣ်န့ၣ်, နတဲလၢကၢၣ်သံန့ၣ် နဆိကမိၣ်မဲာ်ထံ, ပှၤကၢၣ်ပှၤမ့ၢ်သံန့ၣ် ယကကၢၣ်ထံၣ်, တၢ်ဖံးတၢ်မၤန့ၣ် ဘၣ်ယၤကဲဒ် ယမၤလဲၤလိဒီးနတထံၣ်, လၢယအိၣ်ယၤနထံၣ်ဂ့ၤမး, ပှၤကၢၣ်ပှၤသံမ့ၢ်အိၣ်န့ၣ်တလိၣ်ဘၣ် ယကကၢၣ်ထံၣ် ယကကၢၣ်တုၤ, ဘီလၢယဘၣ်ဖံးတၢ်မၤ ယကၢၣ်တုၤယသံထံၣ်, ဘီလၢဘၣ်ဖံးဘၣ်မၤ, အိၣ်ဒၣ်ဒီး တၢ်ဂၢၢ်တၢ်ကျၢၤဒီး ပှၤအိၣ်ထီၣ်ဝဲလၢဒၢးလၢလီၢ်ယဲၢ်, တၢ်ကန့ၣ်ဒီးနတသ့ၣ်ညါပဂီၢ်နီယဲၢ်, တထံၣ်ထံၣ်နကသ့ၣ်ညါလၢမၢလဲၤမၤတၢ် ကမၢသံအီၣ်ယၤဃီ, ပှၤညီသ့ၣ်ယၤန့ၣ်အိၣ်တနီၤယဲၢ် ပှၤမ့ၢ်တဲန့ၣ် တဲလီၤတိၢ်တၢ်ဒ်န့ၣ်လီၤ. တၢ်ဖံးတၢ်မၤဆိ ပတမၤနီတဝီဘၣ်န့ၣ်, ပလဲၤမၤဘၣ်က့လီၤ. တဲပူၤပူၤန့ၣ် ပတဲလၢ သးမၤခါန့ၣ် ပတထံၣ်အီၤဘၣ်. လၢတမၤဘၣ်န့ၣ် ပထံၣ်နၤ. တၢ်တဲနတဲယၤန့ၣ် နတဲဖးသ့နီၤ. မ့ၢ်ဒ်ဃီန့ၣ် ကွၢ်နဖိကလဲၤမၤဒၣ်ဝဲ နဆိကမိၣ်တမၤနီတဝီန့ၣ် ယမၤသ့ခဲလၢာ်လီၤ. ညီဒီး မုၢ်ဂီၤခီဒီး တၢ်ချံၣ်ဒီးနကဘၣ်လဲၤ, တၢ်ဂၢၢ်ဒီးနကဘၣ်လဲၤ, တၢ်ကိၢ်ဒီးနကဘၣ်လဲၤ, နတလဲၤနကအီၣ်ဘၣ်. တၢ်မၤနမၤယဲန့ၣ် ကအီၣ်ဘၣ်တၢ်နီတမံၤ. တၢ်ဂၢၢ်တၢ်ကျၢၤကဘၣ်လဲၤန့ၣ် မ့ၢ်လၢယသ့ၣ်ညါလံ တၢ်ဂၢၢ်တၢ်ကျၢၤန့ၣ် ဘၣ်လဲၤန့ၣ်, ယလဲၤလံဒီး အါဂီၤအါဂီၤဒီးတၢ်ပကအိၣ်ထီၣ်ဝဲလၢဒၢးတဂီၤဂီၤယဲၢ်, နဲဒၣ်ပှၤမ့ၢ်အိၣ်တဂီၤဂီၤဒီးနတဲပှၤသ့, အိၣ်တဂီၤဂီၤနတဲသ့, မၢလၢနကွၢ်ဂၤဖိ, ဖိန့ၣ် ယကွၢ်မ့ၢ်သ့န့ၣ် ယကွၢ်လံ, ယကွၢ်တသ့ဘၣ်, တၢ်နးဒိၣ်, ယနုာ်ယနါတအိၣ်ဘၣ် ပှၤညီယၤအံၤ, မ့ၢ်အိၣ်န့ၣ် နဘၣ်လိၣ်ကိၢ်ဘၣ်, ယကွၢ်လၢဝဲနဖိတဂၤန့ၣ် ဂီၤခီဒီးမး မတၤဒ်လဲၣ် မုၢ်ဟါမၢလံ, ဂီၤခီမၢလံ, ကဒူလံ မးကဒူနၤသ့ၣ်ဧါ, ပလၢလၢပှဲၤဆဲးဆဲး ပလၢလၢပှဲၤဆဲးဆဲး, ဘၣ်ဒီးနသုအံၤ, နသုမ့ၢ်တဒူဝဲဒၣ် နီတန့ၢ်ဘၣ် ဘၣ်ဒီးသုအိၣ်တကဲဘၣ် သုမုၣ်ပှၢ်စဲညါအံၤ, မ့ၢ်ဒူဝဲဒၣ်မးဘၣ်ဒီးမံကန့ၢ်အီၣ်ကဝံၣ်လီၤ ယကွၢ်, ပှၤညီ တၢ်တဲဒၣ်တကွၢ်ခိၣ်ကွၢ်ခံယဲၢ်ဘၣ်, ပှၤကညီတဂၤန့ၣ် အိၣ်လၢတၢ်မုာ်ဘျီမုာ်ဘၣ်ဘျီ နကဘၣ်နၢ်ပၢၢ်ယဲၢ်တၢ်, အအိၣ်န့ၣ်အကမုာ်ထီဘိ နကလဲၤထံၣ်ဖဲလဲၣ်ပှၤကညီန့ၣ်, အိၣ်လၢ ဘၣ်ဘျီတၢ်ကံတၢ်တပူၤဒီးကအိၣ်ဝဲယဲၢ်, ဘၣ်ဒိလၢကစၢ်သးယဲၢ်တၢ်, နတဒိကစၢ်သးနီယဲၢ်, နသ့ၣ်ညါမးလၢ နကမၢပှၤလဲၤလဲၤလဲၤ ကမၢပှၤမၤလဲၤလဲၤ, တဲဃုာ်တၢ်တမုာ်ဘၣ်. တဲအါတဲသးလီၤတၢ်တဂ့ၤ, တနံၤညါအံၤ နဒူတၢ်ကဲပှၤမုၣ်ပှၢ်ယဲၢ်လီၤနဟူ, ပှၤမုၣ်ပှၢ်မ့ၢ်တဲတစဲးန့ၣ် ဝဲတဲခံစဲး, ပှၤတဲထီတစဲး တဲခံစဲး, ကွၢ်တဘၣ်မ့ၢ်နီတစဲးဘၣ်, တဲလၢအါတဲသးတၢ်တဂ့ၤ လဲၤကွၢ်န့ၢ်ယၤ သရၣ်ဒ့ဒံၣ်ထံၣ်, လိၣ်ဘၣ်ဒ့ဒံၣ်ဒိၣ်မး. မ့ၢ်လဲၤပိာ်ကၠိသရၣ်ဒ့ဒံၣ်န့ၣ် နကမၤမနုၤလီၤ. အိၣ်ဒီးကဟးဒ့လၢတၢ်ဒုးတၢ်ဒံၣ် နဟးဒ့မတၤဒုးဒံၣ်နမံၤလီၤ. အိၣ်မုာ်ဟးပိာ်ကၠိကျီၤတၢ်ယၤန့ၣ်န့ၣ် ဟံၣ်လ့ၤပူၤသရၣ်ဒ့ဒံၣ်မတၤတဂၤအိၣ်လီၤ. ပှၤဒ့ပှၤဒုးအိၣ်နီတဂၤ, သရၣ်ဒ့ဒံၣ်နထံၣ်ဖဲလီၤ. တဲအါတဲသးလၢတဂ့ၤ လဲၤကွၢ်သရၣ်ဒ့ဒံၣ်န့ၣ်လဲၣ်, အဒၣ်ပှၤဒ့ပှၤဒံၣ်သ့အိၣ်, လဲၤကွၢ်မီကဲမိၢ်န့ၣ် ဒ့ပှၤဒံၣ်သ့, တနံၤညါအံၤ ယကမၤစ့ဝဲဒၣ် ယကဒ့ဝဲပှၤဒံၣ်လိၣ်ဒံၣ်. နအိၣ်နကဒ့ပှၤဒ်န့ၣ် နကဒ့မတၤဒ်လဲၣ် ယကနၤဒ်. ဒီးယကဒ့နဒ်န့ၣ်သၢ, နကဒိးတၢ်ကဲကဲန့ၣ် ယကဒ့ဒ်, နံၤညါအံၤ ကဒ့ဝံၤဒ့တဲဝဲလၢကၠီလဲၣ်ခီဘၣ်န့ၣ်, လၢခံန့ၣ် သုဘၣ်ကဒိးလၢတၢ်နီၢ်စဲးဘၣ်ဖဲန့ၣ် ဒိးဘၣ်တၢ်လၢၤဘၣ်, ယကဒ့ဝဲဒ်. နအိၣ်နကလဲၤဒ့လၢယဒ့ၣ်န့ၣ်ဘၣ်လီၤ, ယဒ့ၣ်မၤနၤမနၤလီၤ. ယတလဲၤဖီကၠိဧါ, နကလဲၤဒ့လၢယတၢ်ဘၣ်လီၤ, ယတၢ်အိၣ်အိၣ်န့ၣ်ဒီး, အိၣ်ဟးဒ့လၢဒ် ကိးဘူၣ်ကိးကဲဧါ. သ့ၣ်ညါဘၣ်, ကိးတကဲတကဲဒုး, ကဒ့လီၤ, ကဒ့နတၢ်လီၤ. ဟးဂီၤသံန့ၣ်, အိၣ်ပှၤကလဲၤဒ့မးလၢဒ်ထံၣ်ပလီၢ်, ပှၤကဒ့ထီၣ်ဒ်နဟါ, ခိၣ်နူာ်ခိၣ်သၣ်, ပံၤဘၣ်ကၠီဘၣ်န့ၣ်, ခိၣ်နူာ်ပနၢ် ဒီးနကဒ့ထီၣ်ဒ် တဲဒ့ထီၣ်ဒ် တဲထီၣ်ဒ်နကဒ့ပဒ့ဒီးဖုဝဲဒီး, တၢ်တဲဖးညါ တၢ်တဲအိၣ်ဃုာ်တၢ်တဲ, တဲသ့ၣ်ခိၣ်တိၤကဒ့ထီၣ်ဒ် ကဒ့ထီၣ်ဒ်, နမ့ၢ်ဒ့ထီၣ်ဒ်ဒီးလိၣ်အပှၤကလဲၤဖီကၠိလၢဝဲမး, နတဲကဒ့ပှၤဒ် နကဒ့ပဒ့အမးမတၤဒ်လဲၣ်ယၤတဘၣ်, နတဲကဒ့ပဒ့ဒီးဖုဝဲဒီး, ပှၤအိၣ်ဂ့ၤဒီးနကလဲၤဒ့ကိးယါန့ၣ်, အတၢ်အဲၣ်စၢၤအမျိုးလီၤတိၢ်လၢာ်လီၤ, နမၤယါန့ၣ်ဒ်မၤဘူးတဂ့ၤ ယတဲဘၣ်နၤ. တဲအါလၢတဂ့ၤ, လဲၤလဲၤလဲၤ ဖီကၠိဝဲလဲၤ. မ့ၢ်ကန့ၣ်ဃီယကလဲၤလၢဝဲ, တၢ်ပှၤညီဒ်, ကဒ့ထီၣ်ဒ်တဲလၢ, ကဒ့ပဒ့လီၤပဖုက့ၤဒီး, တတၢ်ဖိလီၤ ယလဲၤထီၣ်တတၢ်ဖိလီၤ. ကဒ့ထီၣ်ဒ်ဒီးဘၣ်ဖဲပူၤလၢယၤ, တဲအီၤန့ၣ်ဖျၢၣ်ထံဂုၤသံ, ညီသ့ၣ်တဲဒၣ်ဖးညီ, နမိၢ်ပိာ်ခွါန့ၣ်သ့ၣ်အသးဖျါထီၣ်, တဟးထီၣ်ဟးလီၤတထံၣ်န့ၣ် အကီပတုာ်. ဟဲတၢ်ကစၢ် အိၣ်ယၤ, အိၣ်လၢန့ၣ်ဝဲဒီး, ပှၤ, ယမါမၢလၢဒ့, ထီၣ်ဒ့ချ့ဒံးဧါ, ဒီးဝဲ, ယမါဂၤဒီးမၢ, ဟဲပိာ်ကၠိနၤ, အဝဲဒၣ်မၢလဲၤဒ့အထီၣ်ဒ့မးတမီၢ်လံဘၣ်, မၢယၤဒီး, ယဟဲချုးဘၣ်မုၢ်ဂီၤခီဒူဒူဂၤလၢတၢ်ဒီး, ယဆိကမိၣ်, ယဟဲပိာ်ကၠိနၤဒီး, နကလဲၤမးဆိကမိၣ်န့ၣ်လီၤ, အဝဲဒီး, မ့တမ့ၢ်ဘၣ်ဒီးလဲၤဒ့ဒ်ပှၤ, အပ့ၤပိာ်ဝဲယၤဒိၣ်မး ဒီးနဟဲမၢဒ့ထီၣ်ဒ့ချံဒီး နမါဒ်ဟဲဒီးဟဲလၢနၤဟီ, ဘၣ်ဒ့ဆိလၢနဒ့ချံဟီ. ဝံ, တမ့ၢ်ဘၣ်, တမ့ၢ်ယဟဲဒ့ဒ့ချံဘၣ်, တမ့ၢ်ဘၣ်, ကလဲၤဒ့ထီၣ်ဒ့လၢယဒၢးဂီၤ, တမ့ၢ်ယၤဘၣ်, လၢယဒၢးလၢယဒၢးန့ၣ်, ခဲယကတီနၤလီၤမီတဖိမး, အဝဲတမ့ၢ်ယၤဘၣ်, တမ့ၢ်ယဒ့ဒ့ဘၣ်, အိၣ်ဝဲဖုတလၢ်ဖုတလၢ်, တၢ်ကနီၤဒိၣ်မးဒၣ်အံၤ မ့ၢ်ကယခိးယၤတကၠိဖိ မၤဝံၤတၢ်ခါယလဲၤ. လီၤ သရၣ်မုၣ် ဝံၤယၤထီၣ်ဝဲထီၣ်ဝဲ, ဘၣ်ကိးနၤသရၣ်မုၣ်ဝဲ, ဒ့တၢ်ဒ်သ့ဒီးဝံၤဧါ, ဒီးကမၣ်ယီၤ, လီၤပျံၤဒိၣ်မး, ဒ့ပှၤဒ်သ့ယၤ, ယပျံၤဒိၣ်ကတၢၢ်ဒ့ပှၤဒ်သ့ယၤ, ပျံၤဒိၣ်မး ဝံၤဒ်နီၤ. တုၤလံ, ဆွံဘၣ် ဆွံဘၣ် ယဆွံဒူၣ်အဘှါလီၤ, မၤနီၢ်မ့ၢ် ပဲဖီကံ, ကံမနီၤကံ, ပျီ, ပှၤကဒ့တၢ်ဂၤဒီးဘၣ်ထံၣ်လီၤ ကၢ်လဲၤပျီ, ဟဲလံ သရၣ်ဟဲလံ. ငါဖီၣ်န့ၢ်ထီၣ်ဒီး, ကဒ့ဘျဲၣ်ဒုဒုလဲၣ်, န့ၣ် ဒ့လၢဒ့ချံန့ၣ်ထီၣ်ကၢ်ဒ်န့ၣ်, ဒ့ချံအကၢ်ကဖီ, ဖီၣ်န့ၢ်အဒါန့ၣ်, ဖီၣ်န့ၢ်အဝဲ, ဖီၣ်မ့ၢ်န့ၢ်ဝဲ ကိးပှၤလံချံလီၤ, ကိးပှၤလံချံလီၤ, ယပှၤဒ့, အတက့, မၤမ့ၢ်ချ့ ဖီၣ်တၢ်တဘူၣ်ဝဲဒီးမ့ၢ်ပာ်ဖီၣ်, ဖီၣ်န့ၢ်ထီၣ်ထံဒီး ကိးဒၣ်ဒီး လီၤမၢ်ပဲဒီး ကိးဆၢအသ့, ကိးပူၤသ့ဘ့ၣ်ဘၣ်, ဒီးပာ်ဖီၣ်ဘူၣ်ယၤ, နဖီတဘိလၢမုၢ်နၤ နဖီနတဒွး. ယဒၣ်တဲဒၣ် ခိၣ်သးနၤသးဒိၣ်မး, ယကဖီၣ်လၢဝဲ. ဖီန့ၣ်န့ၣ် ဒ်ထံလဲကျီၢ်ဒ်သိးနၤဒ်န့ၣ်. တဲအီၤညါ. ဝံၤလံမ့ၢ်ယၤအံၤ. ဝံၤဒံး. တဝံၤဒီးနကမၤမနုၤ ဝဲဒုးဒ့ဒ့ဝံၤလံ. မၤက့ၤဒီး, မၤဝဲယၤဒုး, မၤဝဲ, မၤဝဲသရၣ်မုၣ်မၤဝဲ, ယတမၤဝဲ, ယတမၤဝဲယဒၣ်, ယပျံၤဒိၣ်မး. အိၣ်ဒီးပာ်ဒ့မူသူဒ်ခံယဲၢ်နမၤပ့ၢ်ဝဲလံ. ပှၤသးကညီၤနီၤဒိၣ်မးမၤတဘၣ်ဘၣ်. ဘၣ်ဒီးအလီၢ်လီၤဘၣ်လၢ ဘၣ်ဒ့ဒုးဘၣ်ဒ့ဝဲမး. ယဒၣ်ဒုးပာ်ယၤဘၣ်. တက့ၢ်, နသးကဘၣ်ညီဝံၤလံ. နဒ့ထီၣ်ဒ့ဝံၤနလၤမၤပ့ၤဒီး လဲၤဆှၢက့ၤဘၣ်ညီသု, နတလဲၤဆှၢက့ၤဘၣ်ညီဘၣ်က့ၤလၢခီၣ်က့ၤဝဲကဲဧါ. ဒီး အတဲယၤ, တဘၣ်လိၣ်လဲၤသၢဝဲသးက့ၤလၢဖီလီၤမးတဲဝဲ, တဲယၤကန့ၣ်န့ၣ်, ညါညါပကလဲၤသၢတအဲၣ်ဝဲလၢတဲတၢ်ဒိးမးပိာ်မုၣ်ဘၣ်တဲဝဲသးက့ၤလၢဖီလီၤ, ဒီးယၤဘၣ်ယၤ တဲမုၢ်ပှၤယဲန့ၣ်ဒီး ပတလဲၤလၢ ဒီးနလဲၤကၠိဘၣ်ညီဝံၤ နတလဲၤဆှၢဘၣ်ညီဆိကမိၣ်ဘၣ်ယလဲၣ်, ဟါ, နကလဲၤဆှၢဘၣ်ညီဘၣ်န့ၣ် မၤယကမၢကဒ့ဒီးနဒ့ချံဒီးမၤ, ဒ့ဃုလၢနၤပျီနီၤ. မ့ၢ်တဲန့ၣ် လၢဒ့လၢဒ့ဒ့ချံ, ထဲကွၢ်ထီၣ်ဒုးန့ၣ်လီၤသးကညီၤလံ, မ့ၢ်ဒ့ဂၤဒ့ချံ, ဘၣ်ဒီးလၢအဂၤဒုး နဆိကမိၣ်အိၣ်နီတပူၤလၢၤဘၣ်နီၤ, နကဒ့န့ၢ်တၢ်ဒ့ချံလဲၣ်လဲၣ်နီၤ နဆိကမိၣ်န့ၣ်, ထဲနကွၢ်န့ၣ်လီၤဒဲးဘးလံ ဒ့ထံသိၣ်ပာ်ဒ့ချံန့ၣ်, နဆိကမိၣ်မ့ၢ်ထံမး, နဲဒၣ်ပှၤမ့ၢ်ဒ့ဒ့ချံ, နကိးကဲယၤ, ဆိကမိၣ်နကစၢ်သးယုၢ်သု. ဆိကမိၣ်ယၤ ဒ့ချံအိၣ်န့ၣ်, ပှၤဒ့ချံအိၣ်လၢနၤဃီ, နဲဒၣ်မ့ၢ်လီၤဘၣ်ဒ့ပှၤဒ့ဝဲဒၣ်န့ၣ် လီၤဘၣ်ဒ့အပှၤဒ့နတၢ်ကမး. နဒ့ချံတအိၣ်ဒီး, နကဘၣ်သ့ၣ်ညါသးယုၢ်သု, ပှၤဒၣ်ပှၤဒ့ချံအိၣ်ဒီး နဘၣ်ဆိကမိၣ်ပာ်ကီယုၢ်သု, နအိၣ်နကဒ့ကဒ့လဲၣ်လဲၣ်, နသ့ၣ်ညါသးနတၢ်တအိၣ်ဘၣ်, နကတဲညီပှၤညီနကဒ့ကဒ့လဲၣ်လဲၣ်, နဆိကမိၣ်သးမ့ၢ်ထံမး, ပှၤညီသ့ၣ် ဘၣ်ဂီၤန့ၣ်ဟါလၢဂ့ၤ တမုၢ်ကိးဒံကိးဂၤနီၤ, တဟါညါဃီဒီး လိာ်ကွဲဒီးတၢ်ဂီၤမူနီၤ, ယဒ့ထီၣ်ဒ့ဒီး အဝဲဒၣ် ယလိာ်ကွဲလိာ်လၢတၢ်ဂီၤမူတကဲးနီၤ, အဝဲဒီးလိာ်ကွဲဒီးကတၢၢ်စ့ၢ်ကီးလံနီၤ, ဒီးဒီပုၢ်ဒီဝဲၢ်အါဒ့အါဂၤနီၤ, အခါဒီးနံၣ်လံၤလဲၤကွံာ်နံၣ်သီဟဲဂၤလံနီၤ, ခီပညီန့ၣ် နံၣ်လံၤလၢလဲၤကွံာ်သ့ၣ်တဖၣ်ဒီး ပတၢ်အိၣ်မူလၢ အဝဲဒ်သိးလၢအတဂ့ၤတဝါ ဒ်သိးလၢပ တၢ်အိၣ်တၢ်ဆိးလၢအတဂ့ၤတဝါသ့ၣ်တဖၣ်ဒီး ပကပာ်တ့ၢ်က့ၤလၢနံၣ်လံၤနီၤ, ပကစးထီၣ်က့ၤလၢနံၣ်အသီ ပကန့ၢ်ဘၣ်က့ၤတၢ်လၢအသီ ပကန့ၢ်ဘၣ်က့ၤတၢ်လၢအဂ့ၤ ပကန့ၢ်ဘၣ်က့ၤတၢ်လၢအဝါ ဒ်သိးလၢပကဆိကမိၣ်တဖၣ်ဒီး န့ၢ်ဘၣ်လၢလၢလၢပှဲၤပှဲၤကိးဂၤဒဲးန့ၣ်နီၤ, ဒီးဒီပုၢ်ဝဲၢ်ကိးဒံကိးဂၤ လၢနံၣ်ထီၣ်သီတဘ့ၣ်အပူၤနီၤ, Happy New Year, မ်နသုကအိၣ်ဆူၣ်အိၣ်ချ့ အိၣ်မုာ်ဆိးပှၤလၢဟံၣ်ဖိဃီဖိကိးဂၤနီၤ, ဒီးယွၤကဆိၣ်ဂ့ၤဘၣ်လၢဟံၣ်ဖိဃီဖိကိးဒံကိးဂၤဒဲးန့ၣ် မ့ၢ်ဒၣ်တခါအံၤစံးဘျုးသုယသးဒီဖျၢၣ်ညါစ့ၢ်ကီးန့ၣ်လီၤ. Bye bye.